ယွၤအသးစီဆှံမ့ၢ်အိၣ်လၢ နတၢ်အိၣ်ဖှိၣ်အပူၤန့ၣ် နတၢ်အိၣ်ဖှိၣ်ကမူထီၣ်ဂဲၤထီၣ်. လံာ်စီဆှံတီၤဖျါဖဲ 2 ကရံၣ်သူး အဆၢဒိၣ် 3 အဆၢဖိ 6 န့ၣ်, အဂ့ၢ်ဒ်အံၤ, လံာ်ဖျၢၣ်မၤသံတၢ်, မ့မ့ၢ်သးန့ၣ်မၤမူတၢ်လီၤ. လံာ်ဖျၢၣ်မၤသံတၢ်အခီပညီစံးတၢ်န့ၣ်, မုၢ်မဆါတနံၤညါ နမ့ၢ်တဖျိလံာ်စီဆှံကၠိဘၣ်, နမ့ၢ်တဖျိလံာ်လဲၢ်ဘၣ်ဃးလၢလံာ်စီဆှံကၠိန့ၣ်, မတဂၤမး တတူၢ်လိာ်နၤလၢနဟ့ၣ်ဂံၢ်ဟ့ၣ်ဘါကစၢ်ယွၤကလုၢ်ကထါ လၢတၢ်အိၣ်ဖှိၣ်အပူၤဘၣ်. ပှၤလၢအတြီသ့ၣ်တဖၣ်န့ၣ် နကဘၣ်သ့ၣ်ညါလၢသးစီဆှံတအိၣ်လၢအဝဲသ့ၣ်အသးပူၤဘၣ်. သးစီဆှံမ့ၢ်တအိၣ်လၢအပူၤဘၣ်န့ၣ် အဝဲတမ့ၢ်သးလၢအမၤမူထီၣ်ဂဲၤထီၣ်တၢ်အိၣ်ဖှိၣ်ဘၣ်. မ့ၢ်သးလၢအမၤလီၤဆံးလီၤစှၤတၢ်အိၣ်ဖှိၣ်. တုၤဒၣ်လဲာ်လၢတၢ်အိၣ်ဖှိၣ်န့ၣ် တၢ်မူထီၣ်ဂဲၤထီၣ် ဒီးတၢ်ဒိၣ်ထီၣ်ထီထီၣ်တအိၣ်လၢၤဘၣ်န့ၣ်, တၢ်အိၣ်ဖှိၣ်န့ၣ် လီၤမုၢ်လီၤဖးဝဲဒၣ် တဒူၣ်ဝံၤတဒူၣ် တဒူၣ်ဝံၤတဒူၣ် ဒီးလီၤဆံးလီၤစှၤဝဲဒၣ်န့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 63 န့ၣ်, တၢ်မၤမူတၢ်န့ၣ်မ့ၢ်သးလီၤ. တၢ်ညၣ်တဂူာ်တသီၣ်ဘၣ်တၢ်နီတမံၤဘၣ်. သးစီဆှံမ့ၢ်အိၣ်လၢနတၢ်အိၣ်မူပူၤ မ့ၢ်အိၣ်လၢနတၢ်အိၣ်ဖှိၣ်ပူၤန့ၣ်, နတၢ်အိၣ်ဖှိၣ်န့ၣ်ကမူထီၣ်ဂဲၤထီၣ် ကဒိၣ်ထီၣ်ထီထီၣ်လီၤ. သးစီဆှံမ့ၢ်တအိၣ်လၢနတၢ်အိၣ်ဖှိၣ်ပူၤဘၣ်န့ၣ်, နတၢ်အိၣ်ဖှိၣ်န့ၣ်တမူထီၣ်ဂဲၤထီၣ်ဘၣ်, တဒိၣ်ထီၣ်ထီထီၣ်ဘၣ်. လၢတၢ်န့ၣ်အဃိသတးန့ၣ် တၢ်မၤမူတၢ်န့ၣ် မ့ၢ်ဒၣ်သးစီဆှံလီၤ. တၢ်လၢကမၤဒိၣ်ထီၣ်ထီထီၣ်ပတၢ်အိၣ်ဖှိၣ်, ကမၤမူထီၣ်ဂဲၤထီၣ်ပတၢ်အိၣ်ဖှိၣ်န့ၣ် မ့ၢ်ဒၣ်သးလီၤ. သးလၢမ့ၢ်ဒၣ်သးစီဆှံလီၤ. လၢတၢ်န့ၣ်အဃိသတးန့ၣ် ကယဲၢ်ခရံာ်တၢ်အိၣ်ဖှိၣ်ခဲလၢာ်ခဲဆ့န့ၣ် လိၣ်ဘၣ်ဒၣ်သးစီဆှံလီၤ. မ့တမ့ၢ်လၢယွၤအသးစီဆှံဘၣ်န့ၣ် ပမၤတၢ်တသ့နီတမံၤဘၣ်.